ဟးလူၤနိၣ်တဖျၢၣ်န့ၣ်, ပအိၣ်လၢနီၣ်ဝ့ကီၢ်န့ၣ် တၢ်မ့ၢ်ကိၢ်လီၤ ပဘၣ်ဟးကသုၣ်ဟးကသီယဲလီၤ. ပဟဲဟးလၢန့ၣ် ဟဲဒီသကိးခံဂၤ, ဒီးဖိသၣ်မုၣ်န့ၣ် ပာ်လီၤမးဖဲနီၤ, တဲဒၣ်ဟူဝဲဒီး တဲဒၣ်ယၤ, ကဲ, အိၣ်ဆူၣ်သးဝံကိးဂၤနီၤ, တနံၤညါဒုးဟဲဟးလၢတၢ်ချၢန့ၣ် ဟးကသုၣ်ကသီဒီး ဘၣ်တဲဘၣ် video ဘၣ်ဒုးဖးယံာ်လံ, ဒီးတၢ်အိၣ်သးတခါဖီခိၣ် တၢ်ကလုာ်ကလုာ်တခါဖီခိၣ်ဒီး တထံၣ်လိာ်သးယွၤ တနံၤညါတၢ်ကစီၣ်ဒီးဟံး holiday ယဲနီၤ, လၢထံၣ်လိာ်သးကဘၣ်တဲမတၤဒုးလဲၣ်ဒုး တၢ်တဲတအိၣ်လၢၤဒီး ကဲနဆိကမိၣ်ထီၣ်လၢ တၢ်လၢပကတဲန့ၣ် တၢ်ဂ့ၢ်အိၣ်တခါန့ၣ် ဘၣ်ဃးဝဲဒၣ်လၢ ပထံၣ်ဘၣ်လၢခဲခါ ခဲခါဆၢကတီၢ်ခါန့ၣ် လၢကီၢ်ပူၤန့ၣ် ပှၤလဲၤခးတၢ်အကျါန့ၣ် ပာ်လၢ အကိးဒၣ်ကီၢ်ဘဲန့ၣ်, လၢကီၢ်ဘဲန့ၣ် ယသးသံကွၢ်နၤ လၢနတၢ်လဲၤခီဖျိ ယတၢ်လၢကီၢ်ဘဲန့ၣ် အအိၣ်လၢ ပကတဲလဲၣ် မ့မ့ၢ်အိၣ်လၢသုးက့ 6 ဧါ သုးက့ 7 ဧါ မ့ၢ်လၢ ကညီအဟီၣ်ကဝီၤဘၣ် မ့ၢ်တလၢဟီၣ်ကဝီၤ ကဲ ကယံၤ state လၢမိၢ် state ဧါ လၢ အဝဲန့ၣ် အတၢ်န့ၣ် အမၤသးယဲလဲၣ် လၢနတၢ်လဲၤခီဖျိနတၢ်သ့ၣ်ညါန့ၣ် တဲပျးဒ် တၢ် state န့ၣ် အိၣ်လၢပှၤကညီကီၢ်ပူၤ state န့ၣ် အိၣ်လၢကယံၤပံၤနဲၣ်ဝဲ, အိၣ်ကယံၤပံၤနဲၣ်, အိၣ်လၢကယံၤပံၤနဲၣ်ပူၤ မ့မ့ၢ်လၢပှၤကညီအ တၢ်ပၢတၢ်ပြးဒ် အိၣ်လၢသုးက့ 6 အဝဲအဟီၣ်ကဝီၤတပၤဟီ, နာ်က့အီၤဒီး အကဲဝဲန့ၣ် မိၢ်ကီၢ်သီအတၢ်ဘၣ်ဘျးဖဲန့ၣ်အိၣ်က့ၤ, ဝံၤလီၤန့ၣ် ဒုးယီၢ်ကီၢ်ဆၣ်နာ်က့ဖဲန့ၣ် သုးက့ 7 ဒီး ကဲဝဲဒုးယီၢ်ကီၢ်ဆၣ် အဝဲန့ၣ် အတၢ်ဘၣ်ဘျးလိာ်သးအိၣ်ဒ်န့ၣ်က့ၤ, ဘၣ်မနုၤလဲၣ် ပှၤအိၣ်လၢ ဝဲန့ၣ် မိၢ်ကီၢ်သီန့ၣ် ဝဲ ပှၤအိၣ်လၢဝဲကီၢ်ဘဲန့ၣ် လၢညါခီလံၤလံၤန့ၣ် အကဲဝဲ လၢတၢ်ပၢတၢ်ပြးတၢ် ဘၣ်ဃးဒုးဘၣ်ဃးလၢသုးက့ 6 ဒူပျဲၢ်ယၤကီၢ်ရ့ၣ်အီၤမး ကသ့ၣ်ညါန့ၣ်, သနာ်က့အီၤဒီးဖဲ ကီၢ်ဘဲ အဝဲန့ၣ်တအဖီလာ်တခွ့တခီၣ်န့ၣ်န့ၣ် အဝဲန့ၣ် မိၢ်အဝဲန့ၣ်နီၤ ကဲဝဲဒၣ်တလၢၤသး, တလၢၤန့ၣ် ကရူၢ်ဒီတဘ့ၣ်န့ၣ် အဝဲဘျးစဲလၢဒုးယီၢ်ကီၢ်ဆၣ်အီၤ, အကဲလၢညါကရူၢ်ခိၣ်ပကိးလၢစ့တ့န့ၣ်, အကဲဝဲဒၣ်န့ၣ် အအီၤန့ၣ် အတအိၣ်လၢသုးက့ 6 အဟီၣ်ကဝီၤ အဝဲန့ၣ် အတၢ်ပၢဖီလာ်ဘၣ်, အအိၣ်လၢမိၢ်ကီၢ်သီအတၢ်ပၢဖီလာ်တမုာ်ဘၣ်, အဝဲဘျးစဲအကရူၢ်န့ၣ် အဘျးစဲဒၣ်လၢဒုးယီၢ်ကီၢ်ဆၣ်လၢ ဖၣ်ကီၢ်ရ့ၣ်သုးက့ 7 အီၤန့ၣ် အဝဲအိၣ်ဝဲဒ်န့ၣ်မး, ဝံၤလီၤန့ၣ် အပှၤအဂၢၤသးသ့ၣ် အဝဲန့ၣ် ပှၤလၢဘၣ်ဟဲကဲသုးဒူၣ်န့ၣ် ဘၣ်ဟဲကဲကဒါအံၤလၢ အဝဲန့ၣ် အဝဲသုးက့ 7 တပၤအီၤ, နာ်က့တမ့ၢ်ကီၢ်ဘဲတဝီဘၣ် ဖဲကရူၢ်ဖဲအဘူးဝဲန့ၣ်မးန့ၣ် လၢအဆၢမး တၢ်န့ၣ်အမၤဝဲအဆၢ အဆၢဒ်တၢ်ပာ်ပနီၣ်ဆၢတအိၣ်ဘၣ်ဒၣ်တဝီလၢန့ၣ်န့ၣ် တလၢၤသဝီ ပှၤကညီသဝီ ပှၤကညီက့ဒၣ်န့ၣ် လဲၤလၢန့ၣ်လီၤန့ၣ် ပှၤကညီစှီၤတအိၣ်အါလၢၤ အိၣ်အါလၢကညီပိၢ်သ့ၣ်မနုၤသ့ၣ်မး အိၣ်အါကဲ, အကဲအိၣ်ဒၣ်လၢသဝီန့ၣ် ဘၣ်ဘျးလိာ်သး အိၣ်ယီလိာ်သးလံ, အဒိန့ၣ် နမၤက့ၤအဆၢကီထီၣ်လံကဲသဝီဒီးန့ၣ် နကပာ်ပနီၣ် နမ့ၢ်အဒိန့ၣ် နမ့ၢ်ပာ်ပနီၣ်ဘၣ်သးလၢ ဝဲကီၢ်သူလ့ၤန့ၣ်ယါ နဘၣ်တၢၣ်ပီၣ်ဒီးမိၢ်အဝဲန့ၣ်တလၢၤ, အဝဲမိၢ်ကီၢ်သီန့ၣ် ကနၤယ့ၤ, မ့ၢ်လၢဒၣ်အကဲတလၢၤသဝီဒီး, နာ်က့အီၤဒီး နမ့ၢ်က့ၤကွၢ်လၢတၢ်ပၢတၢ်ပြးအိၣ်လၢ ကီၢ်သူလ့ၤအဟီၣ်ကဝီၤမး ယန့ၣ်မး, လၢအဝဲသ့ၣ်အတၢ်အိၣ်သးဒီး ပှၤဒူဖိသဝီဖိဒီး အတၢ်ပာ်သးန့ၣ် ကအိၣ်လၢ မိၢ်ကီၢ်သီအတၢ်ပၢတၢ်ပြးဖီလာ် လၢအဝဲန့ၣ်ဟိ ပှၤကညီတၢ်ပၢတၢ်ပြးဖီလာ်ဒီး အကဲအိၣ်ဒံးမး, နာ်က့အီၤ နမ့ၢ်က့ၤကွၢ်လၢ တယဝ့ၤအီၤဒီး အိၣ်လၢကီၢ်သူလ့ၤ အဝဲသုးက့ 6 ဟီၣ်ကဝီၤမးဒ်န့ၣ်, အိၣ်သုးက့ 6 ဟီၣ်ကဝီၤန့ၣ် မ့မ့ၢ်လၢ မ့ၢ်ယနတဲန့ၣ် မ့မ့ၢ်လၢအဆၢန့ၣ် အိၣ်လၢကယံၤပံၤနဲၣ်လီၤ, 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 နာ်က့လၢအပှၤကလုာ်အီၤဒီး အကဲဝဲတလၢၤ, တလၢၤ တလၢၤလီၤဒီးအဘျးလိာ်သး, အဝဲဆဲးကျိးလိာ်သးဒီးမိၢ်ပံၤနဲၣ်ဒီး အကဲဝဲနမ့ၢ်မၤလၢကီၢ်ဆၢသ့ၣ်မတၤသ့ၣ်န့ၣ် တၢ်ဂ့ၢ်ကီကဘၣ်အိၣ် နဘၣ်တဲသကိးတၢ်ဖးဒိၣ်မး ယန့ၣ်မး. မ့ၢ်ယန့ၣ်ဟီန့ၣ် ပတဲသ့ၣ်မးလၢအဒိခဲခါဟီန့ၣ် ပထံၣ်လၢပှၤလဲၤဒုးတၢ်န့ၣ်နၤ ပထံၣ်လၢပှၤတီၣ်ထီၣ်န့ၣ် အတဲဒၣ်တဲလၢ ပှၤကညီကျိာ်အိၣ်ယဲ အါလၢပယီၤကျိာ်အိၣ်ယဲ, ဒီးပသ့ၣ်ညါန့ၣ် အပၢ်တလၢၤယဲ, ကဲဒုးမ့ၢ်န့ၢ်န့ၣ်ဟီန့ၣ် လၢတၢ်ပၢတၢ်ပြးဟီမး အကဲအကဒုးဆီလီၤဝဲလီၤ ကဆီလီၤလၢ အဝဲဒၣ်လၢပှၤကညီတၢ်ပၢတၢ်ပြးလီၤသး ကဲပှၤကညီတီခိၣ်ရိၣ်မဲအဃိန့ၣ် ကဲသးယါလီၤ, တလၢၤလဲၤဒုးစၢၤပှၤကညီကန့ၣ်လီၤ တလၢၤသဝီအဃိန့ၣ် အဝဲတၢ်ပၢတၢ်ပြးဒီး ယတသ့ၣ်ညါထွဲလီၤတံၢ်အနာ်က့ဒီး ယဆိကမိၣ်ဒီး တၢ်ပၢတၢ်ပြးဒၣ်လဲာ်ပျၢၤလံၤလံၤ အိၣ်လၢသုးက့ 6 ဟီၣ်ကဝီၤဖီလာ်ဒီး ကၢ်သိးလၢ ကရူၢ်တၢ်ဖံးတၢ်မၤဝဲ တၢ်ပၢတၢ်ပြးဝဲန့ၣ် ပကိးလၢအစိုးရယန္တရားဒီး ကဘၣ်ဟဲလၢကီၢ်သူလ့ၤလီၤ. ဘၣ်မနုၤလဲၣ်န့ၣ် တၢ်တအိၣ်လၢမိၢ်ဝဲန့ၣ် ပံၤနဲၣ်ပူၤက့ဘၣ်, တအိၣ်လၢမိၢ်ကီၢ်သီ အတၢ်ပၢဆှၢအဖီလာ်က့ဘၣ်, အဝဲအိၣ်လၢသုးက့ဃုဟီၣ်ကဝီၤဒီး သုးက့နွံဟီၣ်ကဝီၤအဆၢဒီး တၢ်န့ၣ်အိၣ်လၢတၢ်ဆၢတၢ်န့ၣ်, အဘူးထီၣ်လၢတၢ်ဆၢန့ၣ် အဃိန့ၣ်ဒီး တၢ်ပၢတၢ်ပြးဒိၣ်န့ၣ် ကၢ်သိးတၢ်ပၢတၢ်ပြး ကၢ်သိးကရူၢ် အကဝဲန့ၣ် အတၢ်ဖံးတၢ်မၤမ့ၢ်ဂ့ၤ ကရူၢ်ခိၣ် တၢ်ပာ်လီၤကရူၢ်ခိၣ်မ့ၢ်ဂ့ၤန့ၣ် အကဘၣ်ဟဲလၢကီၢ်သူလ့ၤလီၤ. နာ်က့အီၤန့ၣ် မ့ၢ်ခဲအံၤအီၤန့ၣ် အကဲတလၢၤသဝီကိးဘ့သဝီက့ ကိးဘ့သဝီန့ၣ် တမ့ၢ်သဝီဖိဘၣ် သဝီဖးဒိၣ်အဃိန့ၣ်အီၤန့ၣ် အကဲဝဲဒၣ်မ့ၢ် အဝဲသ့ၣ်အနီၢ်ကစၢ်ဒၣ်ဝဲန့ၣ် ဘျးကဲလၢမူကီၢ်သီဒီး ယတသ့ၣ်ညါယဲဘၣ်. နဘၣ်သံကွၢ်လၢဝဲန့ၣ် ဒူပျၢ်ယၢ်ခိၣ်နၢ်သ့ၣ်မနုၤသ့ၣ် ဒူယၢ်ကီၢ်ဆၣ်သ့ၣ်လၢ ဝဲန့ၣ်မးလီၤကသ့ၣ်ညါလီၤတံၢ်ကဲမး အဝဲသ့ၣ်န့ၣ် အဝဲတၢ်ဘၣ်ဘူးဘၣ်တံၢ်အါမး. ယဆိကမိၣ်န့ၣ်ကအိၣ်လၢကညီတၢ်ပၢအဖီလာ်လီၤ. အအိၣ်ဒီးအိၣ်လၢန့ၣ်လီၤ, အိၣ်လၢဝဲန့ၣ် ဒူပျၢ်ယၢ်ကီၢ်ရ့ၣ်အတၢ်ပၢဆှၢဖီလာ် ဘၣ်မနုၤန့ၣ် အိၣ်လၢကါကျဲဝၣ်တပၤန့ၣ် နာ်က့အဘျးဝဲဒၣ်ဒီး အဝဲန့ၣ် အဝဲ ဖၣ်အၣ်ကီၢ်ရ့ၣ်ဒီး အဝဲဒူပျၢ်ကီၢ်ရ့ၣ်အဆၢဖဲန့ၣ် အိၣ်ဖဲန့ၣ်. ယအဲၣ်ဒိးတဲန့ၣ် ခဲလၢဒုးမ့ၢ်န့ၢ်န့ၣ် မ့ၢ်သူၣ်ထီၣ်တၢ်ပၢတၢ်ပြးန့ၣ် ဘၣ်အိၣ်လၢကီၢ်သူလ့ၤတၢ်ပၢတၢ်ပြးအဖီလာ် ပိစၢ်ကန့ၣ်လီၤနီၤ ယဆိကမိၣ်. ယဆိကမိၣ်န့ၣ် ပှၤကညီဟ့ၣ်တကဲဘၣ်မး တၢ်ဝဲအိၣ်ဝဲကဲလၢ အကဲဝဲကဲဒၣ်လၢတလၢၤအီၤန့ၣ် ကတူၢ်ဆူယၤ တၢ်သဝီဖးဒိၣ်ယံၤဒၣ်န့ၣ် တဝၢန့ၣ် တလၢၤအီၤန့ၣ် ကတဲဘၣ်ဃးဒီးပှၤကဲဧါန့ၣ် အိၣ်အိၣ်ယံၤမး. မ့ၢ်ကန့ၣ်လၢကၢ်သိးလၢ သထိလၢသုးက့တၢတပၤန့ၣ်မး အဝဲဘၣ်အဘျးလၢမုၢ်ဘံန့ၣ် လၢတလၢၤကီၢ်စဲၣ်အိၣ်ယဲ နမ့ၢ်ဒွးလၢဝဲန့ၣ် ကီၢ်သူလ့ၤတၢ်ပြၢန့ၣ် လၢဝဲန့ၣ် သထိန့ၣ် ပကိးလၢဒူသထူၣ်ကီၢ်ရ့ၣ်ဟီၣ်ကဝီၤန့ၣ် ဒ်ပှၤကညီ လၢညါန့ၣ် ပှၤကညီသ့ၣ်မတၤသ့ၣ်န့ၣ် အတၢ်ပၢတၢ်ပြးမ့ၢ်ဂ့ၤ အတၢ်ထၢတၢ်ခိတၢ်သွဲမ့ၢ်န့ၣ် လီၤထၢတုၤလၢပီၣ်လဲၣ်နံၤ အကဲဝဲဒၣ် တၢ်ဟီၣ်ကဝီၤ ကပကိးလၢ Moscow မြို့နယ် တၢ်ဒူၣ်န့ၣ်န့ၣ် အကဲအပီၣ် မြို့နယ် တၢ်ဒူၣ်န့ၣ်န့ၣ် နီၢ်နီၢ်န့ၣ် မ့ၢ်ဒွးလၢ ဝဲပယီၤတၢ်ပာ်လီၤန့ၣ် လၢတလၢၤ ဝဲ မွန်ပြည်နယ် ဟီဒီး နာ်က့အီၤဒီး ပှၤကညီဒူသဝီအိၣ် ပှၤကညီတၢ်ပၢတၢ်ပြးယီၢ်ဝဲန့ၣ်လီၤန့ၣ် အကဲဝဲဒၣ် တၢ်ဘၣ်ထွဲလၢကီၢ်သူလ့ၤအတၢ်ပာ်လီၤန့ၣ်လၢ အဝဲဟိနၤလဲၣ် တၢ်ဘၣ်ထွဲဘၣ်ဃးဒိၣ်လၢကီၢ်သူလ့ၤ အဝဲတၢ်ပၢတၢ်ပြးဖီလာ်န့ၣ် နာ်က့အီၤဒီး တလၢၤအီၤဒီးကဟ့ၣ်လီၤကဲဧါတကဲဧါလၢမ့ၢ် အဒိန့ၣ် တၢ် ကီၢ်သဘျ့ဧါ မ့တမ့ၢ်ဧါန့ၣ် အဝဲန့ၣ် federal မ့ၢ်န့ၢ်န့ၣ် အဝဲန့ၣ် federal မ့ၢ်န့ၢ်မ့ၢ်ဂ့ၤ ကီၢ်သဘျ့မ့ၢ်န့ၢ်န့ၣ် တလၢၤဒီးပှၤကညီန့ၣ် တၢ်ဂ့ၢ်ကီကအိၣ်ဒံးမးတၢ်န့ၣ် တၢ်န့ၣ် ခဲအံၤန့ၣ် လဲၤလၢ ဒုးမ့ၢ်န့ၢ်တဂၤပၢယါန့ၣ်လီၤ မ့တမ့ၢ်လၢတၢ်စိတၢ်ကမီၤမ့ၢ်အါတဂၤပၢလီၤ မ့ၢ်ဘၣ်ကတိၤသကိးန့ၣ်တၢ်န့ၣ်ဧါ လၢကဒဲကဒဲ တၢ်ခဲဒုး အကဲဝဲလဲၤဝဲဒၣ်လၢ အဝဲန့ၣ် တၢ်ဒုးလီၤပှီၢ် အဝဲန့ၣ် သုးမီၤစိရိၤသနူန့ၣ် အတၢ်ဒုးယါန့ၣ်လီၤ ဘၣ်ဃးတၢ်လၢလဲၤလၢတၢ်ပၢတၢ်ပြးတၢ်ပာ်လီၤ အဝဲဟိ အဝဲန့ၣ်ကီၢ်ဆၢဒဲး အဝဲန့ၣ် တၢ်ဒုးန့ၣ်ဒ်ဆိကမိၣ်တတဲကတိၤဒံးဝဲဘၣ် ဘၣ်သရၣ်က့အီၤဒီး ဘၣ်မနုၤလဲၣ်န့ၣ် federal အဂ့ၢ်စံးဒၣ်န့ၣ် အကဲအါတက့ၢ်န့ၣ် ဒီးအလဲၤ base ဝဲလၢ federal မး န federal အတၢ်ဂ့ၢ်ကီလၢ ကီၢ်ဝဲန့ၣ် ဝဲန့ၣ် ကီၢ်စဲၣ်သ့ၣ်တဖၣ်အဆၢသ့ၣ်မတၤသ့ၣ်န့ၣ် တၢ်တတဲအီၤနီတမံၤန့ၣ် အဃိန့ၣ် အခဲဒုးဒုးသကိး အကဲဝဲဒၣ်လၢပကိးလၢ common enemy ဘုံရန်သူ န့ၣ်ဒုး အကဲအိၣ်တခါတၢ်တခါန့ၣ်လီၤ ဒုးမ့ၢ်နၢၤဒီးလဲၤအိၣ်ဒ်သိးသိးယါန့ၣ် နာ်က့တၢ်ပၢတၢ်ပြးဒုး မ့မ့ၢ်နတဲလၢမ့ၢ်ကသထိမ့ၢ်ဂ့ၤ လၢဝဲကီၢ်ဘဲမ့ၢ်ဂ့ၤ တၢ်ဒုးန့ၣ်ဒုး ကီၢ်သူလ့ၤဟံးမူ ကဘၣ် ကီၢ်သူလ့ၤဒုးတဟ့ၣ်ဆူဘၣ်ညီက့ဘၣ် အကဲဝဲဒၣ် အကဲအတၢ်ပၢတၢ်ပြးန့ၣ် အမၤဘၣ်စၢၤလၢပျၢၤလံၤလံၤန့ၣ်ဒုး အတဟ့ၣ်ဆူဘၣ်ညီဘၣ်န့ၣ် လၢတလၢၤန့ၣ်ကမၤ ဝဲန့ၣ်ကတူၢ်လိာ်ဧါတတူၢ်လိာ်ဧါန့ၣ်လီၤ နာ်က့အီၤဒုး မ့ၢ်ဘၣ်ကွၢ်ဒုးလၢညါလံၤတလၢၤသ့ၣ်မတၤဒုး ယီၢ်တန့ၢ်အီၤန့ၣ် အဝဲယီၢ်ဝဲန့ၣ်န့ၣ် အတၢ်ယံာ်လီၤဒ်ဧါ ကဲ ပကွၢ်လၢသုးက့ခံအီၤမး လၢအကဲအဘူးထီၣ်ဒီးလၢပကတဲအကိးလၢ ပဲခူးတိုင်း သ့ၣ်မနုၤသ့ၣ်န့ၣ် တၢ်ဃးန့ၣ်ဟီမး အကဲဝဲဒၣ်တမ့ၢ် ကရင်ပြည်နယ် ဘၣ် ခဲအံၤဒုးအီၤန့ၣ် federal ဘျီကီၢ်အဆၢ လီၤတံၢ် ပကတဲ ပြည်နယ် အဆၢအီၤဒီး တမ့ၢ်လၢအိၣ်လၢအပူၤ လဲၤအိၣ်လၢကိးလၢ ကီၢ်ခီလၢ ပကူကီၢ်ခီန့ၣ် တၢ်ခါန့ၣ်မး ဘၣ်မၤဘၣ်ထီၣ်ခိၣ်ဂီၤဝဲ ကကဲထီၣ်ကလဲၣ် ဒုးမ့ၢ်န့ၢ်ပၢယဲၢ်တၢ်န့ၣ် အဝဲန့ၣ်ဒုး တသ့ၣ်ညါဘၣ် နာ်က့ဒီး သုးက့ဃု သုးက့ခံန့ၣ်ဒုး ကၢ်သိးလၢအဝဲသ့ၣ်အသုးက့ဒၣ်ဝဲဒီး အဝဲသ့ၣ် အဝဲန့ၣ်ဝဲတီအူကီၢ်ရ့ၣ်ဒီး အဝဲသ့ၣ်အဟီၣ်ကဝီၤလၢအပာ်လီၤဃာ်ဝဲဒၣ်ဒီး အအိၣ် အဝဲန့ၣ်အိၣ်တုၤ ပဝဲဒၣ်တမ့ၢ်လၢပ follow အါခဲလၢာ်န့ၣ် ပတသ့ၣ်ညါ သနာ်က့အီၤဒီး ပသ့ၣ်ညါတခါန့ၣ်ဒီး အကဲဝဲဒၣ် မ့မ့ၢ်လၢပယီၤပာ်လီၤဝဲ ကရင်ပြည်နယ် န့ၣ် အလဲၤထီၣ်ဝဲဒၣ်ကစၢၢ်ကျါန့ၣ် ဖၣ်ပူၣ်ကစၢၢ်ကျါ တဆှီန့ၣ် တုၤလၢစးထီၣ်လၢဝဲန့ၣ် အဝဲန့ၣ် ဘံလ့ ကၠဲးထိၣ်အကစၢၢ်ကျါလီၤ ဝ့ၢ်တပၣ်ဘၣ်န့ၣ် လဲၤထီၣ်ဝဲလၢရွှေကျင်လီၤ လဲၤထီၣ်ဝဲဒၣ်လၢလၢၢ်ဒိၣ်လၢၢ်ဒိၣ်လၢမိၢ်မိၢ်လီၤ လဲၤထီၣ်ဆူ ဝဲတီအူန့ၣ် လၢကစၢၢ်ကျါန့ၣ်ဒီး တုၤထီၣ်လၢသံတောင်န့ၣ်န့ၣ် အပာ်လၢကရင်ပြည်နယ် နၤ မ့မ့ၢ်လၢအဝ့ၢ်တဖၣ်န့ၣ်န့ၣ် အတပာ်လၢကရင်ပြည်နယ် အဒိန့ၣ် ကၢ်သိးတီအူမ့ၢ်ဂ့ၤ ဟဲက့ၤလီၤ အကဲဝဲဒၣ်ကၢ်သိး ဝဲန့ၣ် ပတဲလဲၣ် လၢၢ်ဒိၣ်မ့ၢ်ဂ့ၤ ရွှေကျင်မ့ၢ်ဂ့ၤ သထုံမ့ၢ်ဂ့ၤ တၢ်တ သထိဒုး အဝဲန့ၣ်တမ့ၢ် အကဲရွှေကျင်သ့ၣ်မနုၤန့ၣ် အကဲပာ်လၢပကိးတၢ်န့ၣ် တၢ်ဒ်န့ၣ် အဟဲက့ၤလီၤလၢသထိလီၤန့ၣ် အပာ်က့ၤလၢ ဟဲက့ၤလီၤလၢတပၤလီၤန့ၣ် ပာ်လၢမိၢ်ပံၤန့ၣ်ဒီး အတဟ့ၣ်ပှၤကညီဒီး အတဟ့ၣ်ဒၢနုာ်ဝဲလၢ ကညီကီၢ်စဲၣ်ပူၤန့ၣ် တၢ်ဂ့ၢ်အီၤဒုး ပမ့ၢ်က့ၤကွၢ်လၢပှၤအိၣ်ပှၤဆိးအီၤဒုး ဒီးဝဲပှၤ ဘၣ်ထွဲအီၤန့ၣ် ပှၤကညီဘၣ်ထွဲဖးအါညါမး. ဒ်သိးရွှေကျင်န့ၣ် ပှၤကညီသဝီမ့ၢ်ဧါလၢခံလၢပျၢၤန့ၣ်. ပှၤကညီသဝီ ပှၤကညီအိၣ်စှၤလီၤ တနာ်က့ၤအီၤဒုး အကဲလၢခံလၢပျၢၤ ပှၤကညီအိၣ်မး နာ်က့ဒၣ်ပ အဒိန့ၣ် ဒ်သိး ပယီၤဒီးကလုာ်အါလီၤဒုး ဟဲတီလီၤတီလီၤသး ပှၤကညီဖိဒီး လီၤမုၢ်ပြံပြါဟးအိၣ်ဂ့ၤလၢတၢ်ချၢယါန့ၣ် ပဘူးကတၢၢ်ပဟ့ၣ်အဒိယါ မြဝတီ န့ၣ် လၢညါအကဲသဝီက့လီၤမး. ကဲဒီးဝ့ၢ်ဒ်န့ၣ် မြဝတီ န့ၣ် ပှၤကညီတအိၣ်နီတဂၤလၢၤ ကဲအိၣ်ပယီၤလီၤဒ်ဧါ. ဒ်သိးသင်္ဃန်းညီနောင် န့ၣ် လၢညါဒီး ပှၤကိးလၢသ့ၣ်ဃးလီၤတီၤ မြဝတီ န့ၣ် ပှၤကိးလၢရၤမတံဧါ. တၢ်တခဲအံၤန့ၣ် ရၤမတံဒီးသ့ၣ်ဃးလီၤတီၤ ပှၤတကိးနီတဂၤလၢၤ ပှၤကိးက့ၤလၢသင်္ဃန်းညီနောင် ဒီး မြဝတီ ယ့ၢ်လီၤဒ်ဧါ. အကဲဝဲဒၣ်န့ၣ် တမ့ၢ်ထဲလၢပှၤကညီလီၤစှၤဘၣ် အကဲဝဲ တၢ်အကိးလၢခံလၢပျၢၤလၢအကဲလၢမိၢ်ပၢ်ဖုပာ်တ့ၢ်ဝဲ တၢ်ကိးသ့ၣ်တဖၣ်န့ၣ် လီၤမၢ်ကွံာ်လၢတၢ် ဝဲန့ၣ် တၢ်ကွဲးနီၣ်ကွဲးဃါပူၤ လၢတၢ်စံၣ်စိၤတဲစိၤပူၤ လၢဟီၣ်ခိၣ်ဂီၤပူၤမး. အကဲ တၢ်ဘၣ်ထွဲဒ်န့ၣ်အိၣ်မးယၤန့ၣ်. တနံၤညါပဟးလိာ်ကွဲဟးကသုၣ်ခံဂၤလီၤ ပဟဲတဲပအဝဲဘၣ်ဃးဝဲဒၣ်လၢ ပပှၤကညီဖိသ့ၣ်တဖၣ်န့ၣ် ပအဲၣ်ဒိးတဲပဒိးန့ၣ် ပဒိးန့ၢ် ကပတဲလၢထံသဘျ့ကီၢ်သဘျ့ယ့ၢ်လီၤဒုး ပဒိးဒၣ်န့ၣ် အဝဲပကတဲလဲၣ် ပပာ်လီၤန့ၢ်ပှၤကယံာ်ပံၤနဲၣ်နီၤ ပကတဲပတၢ်န့ၣ်ဟီန့ၣ် အအိၣ်ထဲအံၤလီၤ. ဘၣ်ဆၣ်သနာ်က့လၢပဆီလီၤ ပသုးက့ကီၢ်ရ့ၣ် မ့ၢ်ဘၣ်ကွၢ်န့ၣ် အလဲၢ်န့ၣ်မ့ၢ်တၢ်အဆၢသ့ၣ်တဖၣ်န့ၣ် အဃိန့ၣ်လၢ တၢ်ဒုးတၢ်ယၤတဝံၤဘၣ်ဆၢကတီၢ်ဒုးဒုးသကိးလီၤ. သနာ်က့တၢ်လၢအမ့ၢ်ဝံၤက့ၤကီးန့ၣ် အဆၢကဟဲဖျါထီၣ်ဒ်လဲၣ်န့ၣ် ပတသ့ၣ်ညါဘၣ်. တၢ်အဆၢသ့ၣ်တဖၣ်န့ၣ် စ့ၢ်ကီးခဲကဲန့ၣ် အဝဲပကတဲလၢ state အဆၢသ့ၣ်တဖၣ်န့ၣ်နီၤ ကီၢ်စဲၣ်အဆၢသ့ၣ်တဖၣ်န့ၣ် တလီၤတံၢ်လီၤဆဲးနီတမံၤဘၣ်အဃိန့ၣ် တၢ်သးမံဒီးပယီၤဟ့ၣ်ပှၤဒီး ပကစၢ်တၢ်န့ၣ်တန့ၢ်ဘၣ်. ဒီးတနီၤနီၤဘၣ်သးဝဲကီၢ်သူလ့ၤန့ၣ် အလဲၢ်ထီၣ်လဲၢ်မးနီၤ. အဃိန့ၣ်လၢ ပအိၣ်ပတဲလိာ်သး ပဟးလီၤပတဲလိာ်သးအဃိန့ၣ် တဲပၠးဝဲလၢကိးဘ့တၢ်ဒုးန့ၣ် အကဲဝဲ အဘၣ်လၢတလၢၤသဝီအါယ့ၢ်နီၤ ပှၤကညီဖိဒုးအိၣ်ယ့ၢ်အဃိန့ၣ် ပတဲသကိးတၢ်ဂ့ၢ်တခါန့ၣ် ဘၣ်ဃးလၢ တၢ်ဒုးလၢမုၢ်မဆါတနံၤညါလၢတၢ်ဒုးသကိးလၢ ပကတဲဘၣ်ဃုာ်စ့ၢ်ကီးဒီးတၢ်အဆၢသ့ၣ်တဖၣ်အဃိန့ၣ် ပတဲသကိးလီၤ. အဃိန့ၣ်လၢရၣ်လၢ အဲၣ်ဒိးတဲက့ၤလီၢ်ခံကတၢၢ်ဘၣ်ဃးလၢတၢ်ဂ့ၢ်သ့ၣ်တဖၣ်အံၤလၢတၢ်မနုၤသ့ၣ်တဖၣ်န့ၣ် တၢ်ဂ့ၢ်ဒီး ယတဲတဘၣ်နီတမံၤမး နာ်က့န့ၣ် နတဲမ့ၢ်ကဒီး ပတဲက့ၤလၢကိးဘ့ဂ့ၢ်န့ၣ် ကိးဘ့န့ၣ် အကဲတလၢၤသဝီဖးဒိၣ်တဖျၢၣ် နာ်က့ကိးဘ့အလၢအဖီလာ်တပၤန့ၣ်န့ၣ် အကဲဝဲဒၣ်ဒ်သိးကရိၣ်ဒီတဘ့ၣ်န့ၣ် လၢညါ ယတဲညီနုၢ်န့ၣ် အကဲဝဲ ကရိၣ်တဘ့ၣ်န့ၣ် စ့တ့သ့ၣ် စ့တ့န့ၣ် တလၢၤတဂၤန့ၣ် အမံၤလၢစ့တ့ အကဲကရိၣ်ခိၣ်ဒီးအကရိၣ်ဂၢၤသးခဲလၢာ်န့ၣ်န့ၣ် အဝဲတအိၣ်လၢမုၢ်ကီၢ်သီအဖီလာ်ဘၣ်. အတအိၣ်လၢသုးက့ဃုအဖီလာ် အဝဲဟဲဘျးစဲသးလၢသုးက့နွံဖီလာ်အီၤ အကဲဝဲလီၤန့ၣ် အသုးသ့ၣ်မတၤသ့ၣ် ပှၤမ့ၢ်ဘၣ်လဲၤကဲသုးသ့ၣ်မတၤသ့ၣ် ဟဲဆှၢဝဲဒၣ်လၢသုးရ့ၣ် 19 လီၤ. ဟဲအိၣ်လၢ ဒုးယီၤကီၢ်ဆၣ်ဟီ ကကန့ၣ် အလီၤဒုး နမ့ၢ်က့ၤကွၢ်လၢကီၢ်သူလ့ၤအတၢ်ပၢတၢ်ပြးန့ၣ် ဒ်ကိးဘ့ညီဒီး အိၣ်ဝဲဒၣ်လၢသုးက့ဃုအဟီၣ်ကဝီၤ နာ်က့နမ့ၢ်က့ၤကွၢ်လၢပှၤကလုာ်ဒီးသဝီတၢ်ဘၣ်ထွဲအီၤဒီး ဘၣ်ထွဲလၢမိၢ်အီၤန့ၣ် အကဲမိၢ်က့ဒၣ်န့ၣ် တမ့ၢ်သဝီဖိယၤ သဝီဖးဒိၣ်တဖျၢၣ်လီၤဒီး အကဲဝဲဒိန့ၣ် ဒ်သိးလၢ အဝဲန့ၣ် တၢ်မ့ၢ်သူၣ်ထီၣ်ဒၣ်ထံကီၢ်မ့ၢ်ဂ့ၤန့ၣ် အကဲမ့ၢ်ဂ့ၤဒီး တၢ်သူၣ်ထီၣ်ကီၢ်စဲၣ်မ့ၢ်ဂ့ၤ လၢကီၢ်စဲၣ်လၢပဘၣ်သးန့ၣ်န့ၣ် အကဲဝဲတၢ်ဂ့ၢ်ကီလၢကဘၣ်တဲ တၢ်ဂ့ၢ်ယါန့ၣ် ပဟ့ၣ်အဒိဖဲတၢ်တကဟီၣ်ဘၣ် လၢလီၢ်ဂၤဒုးကအိၣ်ဒီဒူၣ်မး နတၢ်တခါန့ၣ်န့ၣ် တၢ်ကဘၣ်တဲအဂ့ၢ်ဖးဒိၣ်နီၤ ဘၣ်မနုၤလဲၣ်လၢ အဝဲန့ၣ်တၢ်နီၤလီၤက့ၤထံဆၢကီၢ်ဆၢ ဘၣ်မနုၤလဲၣ်န့ၣ် အဒိန့ၣ် နကမ့ၢ်သူၣ်ထီၣ်ကီၢ်သ့ၣ်ဂ့ၤန့ၣ် ကီၢ်တဘ့ၣ်န့ၣ် ပတဲလၢပှၤဖိသၣ်အါဒံအါဂၤမံမီၢ်လၢ ကမၤန့ၢ်ကီၢ်သဘျ့ယါန့ၣ် တၢ်လၢကီၢ်န့ၣ်န့ၣ် အတၢ်ဂ့ၢ်ခိၣ်သ့ၣ်လၢနကန့ၢ်အီၤအကျါန့ၣ် တၢ်ဂ့ၢ်ခိၣ်သ့ၣ်အဒိၣ်ကတၢၢ်အကျါလၢအကိးဝဲဒၣ်လၢ အဝဲန့ၣ်ကီၢ်ဆၢန့ၣ်နီၤ အဝဲန့ၣ် ပတဲလၢန့ၣ် အရ့ဒိၣ်က့ၤ နကီၢ်ဆၢန့ၣ် နဘၣ်ပာ်ပနီၣ်မူမူနီၢ်နီၢ်မး အကဲဝဲန့ၣ် အဝဲအ recognized boundary န့ၣ် အဝဲန့ၣ် အဝဲကီၢ်ဆၢလၢတၢ်ပာ်ပနီၣ်လီၤတံၢ်န့ၣ် ကဘၣ်အိၣ်မး မ့ၢ်တအိၣ်ဘၣ်န့ၣ်န့ၣ် အဝဲနကလဲၤ ဝဲဟိလၢဆူညါန့ၣ် အကဲတၢ်ဂ့ၢ်ကီလၢအဝဲန့ၣ် အအိၣ်နီၢ်သးတခါမး အဃိန့ၣ် တၢ်ဂ့ၢ်ကီဒ်န့ၣ်န့ၣ် အအိၣ်ဝဲက့ၤဒၣ်န့ၣ် အဃိန့ၣ်ဒီး အကဲဝဲဒၣ် ပှၤဘၣ်သ့ၣ်သ့ၣ်ဒီး ပှၤတနီၤနီၤဒီး အကဒွးလၢကညီလီၤန့ၣ် တၢ်ဂ့ၢ်ရဲၣ်န့ၣ်ကီမး အဒိန့ၣ် ကီက့ၤဒၣ်န့ၣ် အဒိန့ၣ် ဒ်သိးလၢညါဝဲန့ၣ် ဃိၣ်သၢဖျၢၣ်န့ၣ် ဘုရားသုံးဆူ န့ၣ်ဒ်ဧါ ဖယါသီၣ်စူၣ်န့ၣ် အဝဲန့ၣ် တလၢၤဝဲန့ၣ် အပၢ်လၢ မိၢ်ပံၤနဲၣ်အပူၤ, နာ်က့အီၤဒီး မိၢ်န့ၣ်ယီၢ်တန့ၢ်နီတဘျီဘၣ်, ယီၢ်ဒၣ်န့ၢ်ကီၢ်သူလ့ၤလီၤ. ပယီၤမ့ၢ်ဟဲအိၣ်န့ၣ် ပယီၤဟဲထီၣ်အိၣ်လၢပျၢၤလံလံ, ပယီၤမ့ၢ်ဟဲထီၣ်န့ၣ် ပှၤကညီခးဒီးစံၣ်လီၤ. တလၢၤအီၤန့ၣ်မ့ၢ်လဲၤဆီလီၤသးဒီး ပယီၤမ့ၢ်ဟဲခးန့ၣ်စံၣ်လီၤ. နပှၤကညီလဲၤအိၣ်ဆီလီၤဒီးသုးရ့ၣ်မတၤ လၢညါသုးရ့ၣ် သုးက့ဃုဆီလီၤသုးရ့ၣ်သ့ၣ်မတၤသ့ၣ်န့ၣ်လီၤယၤ. အကဲဝဲလီၤဒီး အကဲဝဲဒၣ် မ့ၢ်ဝဲဒၣ်အဝဲပတဲလၢန့ၣ် တၢ်လီၢ်တခါလၢတၢ်ဘၢၣ်ဖျိကျဲတခါလၢဝဲန့ၣ် ဘျံးတဝဲၢ်ကီၢ်ရ့ၣ်ဒီးဆူ ကီၢ်သူလ့ၤကီၢ်မိၢ်ပှၢ်လၢထးခီတဖၣ် ပကိးလၢထးခီဒီး အကဲဝဲန့ၣ် အကျဲညီတခါအဃိအဖီခိၣ်န့ၣ်အီၤဒီး အကဲဝဲန့ၣ် ကီၢ်သူလ့ၤန့ၣ် တဘၣ်တၢ်ပျၢ်ယဲဘၣ် ဟီၣ်ကဝီၤဝဲန့ၣ် န့ၣ်အီၤဒီး နာ်က့အီၤဒီးကွၢ်ဒီး ဖဲန့ၣ်အတလၢၤအီၤဒီး ဆီလီၤဟီၣ်ကဝီၤဒီး အဝဲၤလီၢ်ခိၣ်သ့ၣ်တန့ၢ်ဘၣ်ဒီး ပမ့ၢ်တဲလၢပှၤကညီမုၢ်ဆ့ၣ်မုၢ်ဂီၤသးကညီၤဘၣ်လီၤ ဟ့ၣ်ဝဲဒၣ်, ဟ့ၣ်ဝဲဘျီ ဟ့ၣ်အိၣ်ကဒါအံၤတလၢၤ နီၢ်နီၢ်ဒီးတလၢၤတၢ်လီၤ. တလၢၤန့ၣ်အိၣ်တန့ၢ်ဘၣ် ပယီၤဟံးတၢ်လီၤန့ၣ် ပှၤကညီဟံးကဒါအံၤလၢ ပယီၤအိၣ်တဆီလီၤန့ၣ်လီၤဒီး လီၤဟ့ၣ်အိၣ်ဝဲဒၣ် တလၢၤဒီး ပှၤဟ့ၣ်အိၣ်လီၤဒီး အဝဲဆဲးကရၢ်သးလၢအတၢ်လီၤဒီး မၤသးလၢကဆီၣ်ဖျိးပှၤကညီ ပှၤကညီမၤတကဲလီၤ ကဲထီၣ်လၢတၢ်ဒုးဖးဒိၣ် အကဲယၤန့ၣ် ဖဲ အ့ၣ်လိာ်သးလီၤဒီး 87 ဖဲန့ၣ်တဖၣ်န့ၣ် အလၢကဲ အဝဲဖဲန့ၣ်လီၤဒီး အကဲကဲသးယၤန့ၣ်အိၣ် အဃိန့ၣ်န့ၣ် အဝဲန့ၣ် တၢ်လၢတၢ်ဒါလီၤကီၢ်ဆၢန့ၣ်န့ၣ် ကဲဝဲတၢ်ကဘၣ်ကတိၤမူနီၢ်နီၢ် ဘၣ်မနုၤလဲၣ်န့ၣ် ကၢ်သိးလၢပတဲလၢဝဲ ယၤဒ်ယသ့ၣ်ညါဘၣ်တၢ်ဘၣ်ထွဲအါကတၢၢ်ဒီး အကဲဝဲဒၣ်ဒီး ဝဲဟိသုးက့နွံဟီၣ်ကဝီၤလီၤ ဝဲန့ၣ် ဖၣ်ကီၢ်ရ့ၣ်န့ၣ် ဖၣ်ကီၢ်ရ့ၣ်အသဝီတနီၤနီၤလဲၤလီၤလၢဒူယီၢ်ပူၤန့ၣ်န့ၣ် ဒူယီၢ်လၢတၢ်ဖီလာ်သးန့ၣ် အနုာ်လီၤတုၤလၢဝဲဟိ မိၢ်ပံၤနဲၣ်ပူၤက့နၤ နာ်က့ပှၤကညီသဝီလီၤ. အကဲသဝီတနီၤနီၤန့ၣ် အကဲ နာ်က့ တလၢၤသဝီတနီၤနီၤ ဟဲအိၣ်လၢပှၤကညီကီၢ်ပူၤန့ၣ် ယဲဒၣ်န့ၣ် တုၤလၢတၢ်နီၤလီၤ အဒိန့ၣ် နမ့ၢ်ပာ်ပနီၣ်လီၤတၢ်အဆၢသ့ၣ်မတၤသ့ၣ်န့ၣ်န့ၣ် အဝဲဟိ နကဟံးအီၤကၢ်သိးပယီၤပာ်ပနီၣ်န့ၣ် ကယံာ်ပံၤန့ၣ်ဧါ, မ့ၢ်နကဟံးလၢနကစၢ်တၢ်ဘၣ်သး တၢ်န့ၣ် တၢ်ကတဲ အလီၢ်အိၣ်ဖးအါဒံးမး အကဲဝဲဒၣ်န့ၣ် အဃိန့ၣ် ပမ့ၢ် ဘၣ်ဘျီဘျီန့ၣ် ပမံမီၢ်က့ၤဒၣ်န့ၣ် ပမံမီၢ်ဒီး ပတၢ်မုၢ်လၢ်ဒီး ပဘၣ်သးအိၣ်ဒီးကီၢ်သဘျ့ယဲမး, နာ်က့အီၤဒီး ပမ့ၢ်က့ၤကွၢ်ဒၣ်လၢဝဲန့ၣ် ကဘၣ်ယံာ်စံကၠီန့ၣ် တၢ်အိၣ်သးခဲအံၤလၢပှၤလဲၤဝဲဒၣ်လၢ ဝဲတၢ်မၤန့ၢ်ထံမ့ၢ်မၤန့ၢ်ကီၢ်န့ၣ် တၢ်ဂ့ၢ်မိၢ်ပှၢ်လၢဝဲန့ၣ် အဝဲန့ၣ် အဂ့ၢ်ခိၣ်သ့ၣ်လၢတၢ်ကမၤန့ၢ်ကီၢ်န့ၣ် အကဲတၢ်လၢတၢ်ဒါလီၤဝဲဒၣ်အဝဲန့ၣ် ကီၢ်ဆၢလၢတၢ်ပာ်ပနီၣ်အီၤန့ၣ် ကဲဝဲဒၣ် တၢ်ဂ့ၢ်ကီအဆိကတၢၢ်တခါလၢပဘၣ်ကွၢ်ဆၢၣ်မဲာ်အိၣ်ယဲမး, တၢ်တခါန့ၣ်န့ၣ် ပမ့ၢ်တဘှါလီၤဆိဘၣ်အီၤန့ၣ်ဒီး ပလဲၤလၢညါန့ၣ် အကဲတၢ်ဂ့ၢ်ကီတခါယဲ, နာ်က့တၢ်တခါအံၤဒီး ပှၤလၢအပၢထံပၢကီၢ် ပှၤလၢအဂဲၤထံဂဲၤကီၢ်ဒီးအမူဒါမး, ကၢ်သိးပဝဲပအိၣ်လၢနၤဒီးယၤ ပအိၣ်လၢကီၢ်ချၢ ပဟးတဲတၢ်ပဲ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 န့ၣ် ပလဲၤမၤန့ၢ်တန့ၢ်ဘၣ်မး ကဲဝဲဒ်န့ၣ်မး, နာ်က့အီၤဒီး နာ်က့ပသးအိၣ် ပမုၢ်လၢ်တနာ်က့အီၤဒီး အကဲဝဲဒၣ်ပထံၣ်လၢ အကဲဝဲ ခ့ခါစိၤခဲအံၤဒီး မ့မ့ၢ်လၢပယီၤဖိလၢဟဲထီၣ် ဒ်သိး PDF သ့ၣ်တၢ်သ့ၣ်မတၤန့ၣ်ဒီး အဝဲသ့ၣ်အမုၢ်လၢ်ဝဲဒၣ်လၢ အဝဲမတၤလဲၣ် ကလဲၤလၢ federal လီၤ. အခီပညီန့ၣ် အဒိန့ၣ် ဒုးလီၤပှီၢ်မီၤစိရိၤသုး မီၤစိရိၤမ့ၢ်န့ၢ်န့ၣ် ကကန့ၣ်န့ၣ် ဒီးပှၤကညီခိၣ်နၢ်တနီၤနီၤန့ၣ် ဒီးကလုာ်ဒူၣ်ဖိခိၣ်နၢ်နီၤ ကလဲၤလၢ federal လီၤ. သနာ်က့အီၤဒီး ပှၤကလုာ်ဖိဒူၣ်ဖိတဘျုးဒူၣ်လၢအမံမီၢ်ဝဲဒၣ်လၢကမၤန့ၢ်ကီၢ်သဘျ့အိၣ်က့ၤ, နာ်က့ အတဲဖျါတကဲးကဲး တဲဝဲဒၣ်ဖျါဖျါတဘူၣ်ဘၣ်အိၣ်က့ၤ ဘၣ်မနုၤလဲၣ်န့ၣ် ကဆ့သ့ရခၢၣ်သ့ကန့ၣ် အဝဲသ့ၣ်န့ၣ် နက့ၤကွၢ်ဒါက့ၤဟီဒီး အကဲဝဲဒၣ် တၢ်ဂ့ၢ်လၢကဘၣ်ဘှါလီၤဆူမဲာ်ညါန့ၣ် အိၣ်ဒီဒူၣ်ဒံးမး. ဝဲဒၣ်ဒ်လဲၣ်လီၤ ပတဲတၢ်ဒီး အိၣ်ဒၣ်ပဟးကသုၣ်ဒီး ပတဲတကိးတၢ်ဂ့ၢ်တၢ်ကျိၤဒီး ဒ်လဲၣ်လီၤဒီး ဆၢမုၢ်လၢ်လၢ ပှၤသးစၢ်ဖိတနီၤလၢခိးမုၢ်လၢ်ကွၢ်ဒံးဝဲဒၣ် ဒ်ကိဒံ channel လၢပဝဲခံဂၤနီၤ information ဒုးအိၣ်တနီၤဒံး နာ်က့ ပကတဲလဲၣ် မၤတချုးအါယဲၢ်ဝဲလီၤ နမၤတၢ်ဒီး မၤတချုးယဲၢ်ဝဲ တၢ်တဘျီညါတဲတၢ်တဘူၣ်အါယဲၢ် အဝဲ တၢ်ကဲဝဲန့ၣ်တဲတၢ်န့ၣ် ဘၣ်ဘျီဘျီ နမုၢ်လၢ်တၢ်လၢပှၤကဒိကနၣ်လီၤ ပှၤကဟဲ ဟ့ၣ်အဝဲန့ၣ် ဟဲမၤအါထီၣ်န့ၣ် နတၢ်လိၣ်ဘၣ်အခီပညီ တၢ်လၢနတသ့ၣ်ညါထွဲန့ၣ်လီၤဒီး ကကန့ၣ် နာ်က့ပှၤတနီၤထံၣ်လၢအတဘၣ်လီၤဒီး ပှၤ အကဲဝဲဒၣ် တဲဆါတၢ်ဒီးအိၣ်က့ၤ ဆိၣ်ပှၤလၢ ပဃၢၤ ပှၤလၢပတဲအဂ့ၢ်အကျိၤဘၣ်အိၣ်ဘျီဒီး အကဲဝဲဒၣ်ပဖံဘၣ် ပဖံဘၣ်လၢ negative မး အကဲဝဲဒၣ်ကန့ၣ်လီၤ. မ့မ့ၢ်ယၤန့ၣ် ယကဲပှၤ sensitive လီၤဒီး ယတဘၣ်သးတဲတၢ်နီတစိၤလၢၤဘၣ်န့ၣ်လီၤ. န့ၣ် ကဲဒၣ် နီၢ်နီၢ်ပလိၣ်ဘၣ်တၢ်ဟ့ၣ်ဂံၢ်ဘါအံၤမး အါတက့ၢ်ပဂုာ်ကျဲးစၢးတဲတၢ်လၢကကဲထီၣ်တၢ်ဂံၢ်တၢ်ဘါလၢ ပှၤသးစၢ်ဖိလၢခံတစိၤ ကသ့ၣ်ညါထွဲက့ၤဝဲဒၣ် ကညီတၢ်ပၢၢ်ဆၢတၢ်စံၣ်စိၤတဲစိၤတနီၤအဃိန့ၣ် ပဂုာ်ကျဲးစၢးတဲယၤန့ၣ်လီၤ. နအါစုအါဘျီတၢ်လီၤတူာ်လီၤကာ်အိၣ်ယဲ ဒ်လဲၣ်လီၤဒီး ခိးကနၣ်ဆူညါဟ့ၣ်ဂံၢ်ဘါ ကထီၣ်တကထီဒံးနီၤ ကဘၣ်မၤဂ့ၤဂ့ၤအီၤ. လၢတနံၤညါဒီး ဘၣ်တဲဆိပှဲၤလီၤဒီး ဘၣ်ဟးဆူညါတဆါလီၤ. တၢ်ဘျုးနီၤ, bye bye.